အဃိဒီး နမ့ၢ်ဝဲဒၣ်ကွၢ်ထီၣ်ဒီးနကမူတက့ၢ်. ဒီးပမ့ၢ်ကွၢ်တၢ်ဂီၤအပူၤန့ၣ် ပသ့ၣ်ညါဘၣ်လၢ မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ပေါ့နော်, ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်န့ၣ် ကလဲၤနုာ်လီၤလၢကီၢ်တၢ်စံးပာ်အပူၤအဂီၢ်န့ၣ် ပသ့ၣ်ညါဘၣ်လၢ အဝဲသ့ၣ်ဘၣ်ဟးဝ့ၤဝီၤလၢပှၢ်မုၢ်ကနၢပူၤအနံၣ် 40 ပေါ့နော်. ဖဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဂ့ၢ်တခါ ဒီးအဝဲသ့ၣ်ကစၢ်ယွၤစံၣ်ညီၣ်အီၤခီဖျိဂုၢ်သ့ၣ် ဒီးဂုၢ်သ့ၣ် ဒီးဂုၢ်တိၢ်ဘီလၢဘၣ်ပျၢ်ထီၣ်လၢသ့ၣ်ထူၣ်အလိၤပေါ့နော်, တၢ်ဂ့ၢ်အဝဲန့ၣ်န့ၣ် တနံၤညါန့ၣ် ပကမၤလိသကိးန့ၣ်လီၤ. လံာ်စီဆှံအံၤန့ၣ် ယဟံးန့ၢ်ဃာ်ဖဲခ့ခါဆှီကျိာ်ပေါ့နော်, ခ့ခါဆှီကျိာ်အဃိသတးန့ၣ်ဒုန့ၣ် တၢ်ဆီတလဲဒုအိၣ်ဝဲဒၣ်တစဲးပေါ့နော်, လံာ်မဲာ်ဖျၢၣ် လံာ်မဲာ်ဖျၢၣ်ဒီးတၢ်ဂ့ၢ်သ့ၣ်တဖၣ်ဆီတလဲသးအိၣ်တစဲး, ဒီးကဖးသကိးန့ၣ်လီၤ. ယကဖးဒီးဝံသးစူၤ ဒိကနၣ်ဒီးကွၢ်လံာ်စီဆှံအဂ့ၢ်အကျိၤသ့ၣ်တဖၣ်န့ၣ်တက့ၢ်. ပှၤအံၣ်စရ့လးဖိတဖၣ်ဟးထီၣ်ကွံာ်လၢကစၢၢ်ဃိာ်လၢကျဲလၢအလဲၤလီၤဆူပီၣ်လဲၣ်က့ၣ်ကျီၤအကပၤ ဒ်သိးကလဲၤတရံးကီၢ်အဒိၣ်အကီၢ်ဆၢန့ၣ်လီၤ. ဘၣ်ဆၣ်ဒီးလၢကျဲန့ၣ် ပှၤဂီၢ်မုၢ်အတၢ်ဝံသးစူၤလီၤမၢ်ဝဲ ဒီးကတိၤတၢ်ထီဒါကစၢ်ယွၤဒီးစီၤမိၤၡ့န့ၣ်လီၤ. အဝဲသ့ၣ်ကဒူးကဒ့ၣ်တၢ်စံးဝဲ, နထုးထီၣ်ပှၤလၢကီၢ်အဲၤကူပတူး ဒ်သိးပကသံလၢပှၢ်မုၢ်ကနၢအပူၤအံၤ ဖဲတၢ်အီၣ်တအိၣ်ထံတအိၣ်န့ၣ် ဘၣ်မနုၤလဲၣ်. တၢ်အီၣ်တဂိာ်တသီၣ်အံၤ ပအီၣ်တကဲလၢၤဘၣ်. တုၤနုၤတစု ယွၤဆှၢလီၤဂုၢ်သ့ၣ်အစုၣ်အၢတဖၣ်ဆူပှၤဂီၢ်မုၢ်အကျါ, ဒီးပှၤအံၣ်စရ့လးဖိအါဂၤဂုာ်အ့ၣ်အီၤဒီးသံဝဲဒၣ်လီၤ. ပှၤဂီၢ်မုၢ်ဟဲဆူစီၤမိၤၡ့အအိၣ်ဒီးစံးဝဲဒၣ်, ပမၤဒဲးဘးလံတၢ်ဖဲပကတိၤတၢ်ထီဒါယွၤဒီးထီဒါနၤန့ၣ်လီၤ. ခဲအံၤဘါထုကဖၣ်ဆူယွၤအအိၣ်, ဒ်သိးပကဟံးထီၣ်ကွံာ်ဂုၢ်သ့ၣ်တဖၣ်အံၤတက့ၢ်. မၤသးဒ်န့ၣ်ဒီး စီၤမိၤၡ့ဘါထုကဖၣ်တၢ်လၢပှၤဂီၢ်မုၢ်အဂီၢ်လီၤ. တုၤနုၤတစု ယွၤစံးဘၣ်စီၤမိၤၡ့လၢ ကမၤကဲထီၣ်ဂုၢ်သ့ၣ်တဘိလၢတိၢ်ဘီ ဒီးပာ်ထီၣ်အီၤလၢသ့ၣ်တဘိအဖီခိၣ်, ဒ်သိးပှၤတဂၤလၢ်လၢ်လၢဘၣ်တၢ်အ့ၣ်ဘၣ်အီလၢဂုၢ်န့ၣ် ကွၢ်ထီၣ်ဝဲကသ့ဒီးကဘျါက့ၤအဂီၢ်န့ၣ်လီၤ. မၤသးဒ်န့ၣ်ဒီး စီၤမိၤၡ့မၤထီၣ်ဂုၢ်တိၢ်ဘီတဘိ ဒီးပာ်ထီၣ်အီၤလၢသ့ၣ်တထူၣ်အလိၤလီၤ. ပှၤတဂၤဂ့ၤတဂၤဂ့ၤလၢအဘၣ်တၢ်အ့ၣ်အီလၢဂုၢ်သ့ၣ်န့ၣ် ကကွၢ်ထီၣ်ဝဲဂုၢ်တိၢ်ဘီန့ၣ်ဒီးကဘျါက့ၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢပသ့ၣ်ညါပနၢ်ဟူဘၣ်တလီၢ်လီၢ်န့ၣ်လီၤ. ဒီးပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်ဘၣ်နီၤ, ဖဲလၢအဝဲသ့ၣ်ဘၣ်တၢ်ထုးထီၣ်အီၤလၢကီၢ်အဲၤကူပတူးဒီးကလဲၤဆူကီၢ်တၢ်စံးပာ်ဘၣ်နီၤ, Canaan ကလဲၤဆူကီၢ်တၢ်စံးပာ်န့ၣ် ပထံၣ်ဘၣ်လၢအဝဲသ့ၣ်အတၢ်လဲၤကျဲဖဲအံၤဘၣ်နီၤ, အဝဲပျးဃာ်ဝဲဒၣ်လၢ number ဖိသ့ၣ်တဖၣ် 1 2 3 4 နီၤ, ပကထံၣ်ဘၣ်လၢကျဲန့ၣ် မ့ၢ်လဲၤဝဲလိၤလိၤန့ၣ်တုၤလီၤနီၤ, ဘၣ်ဆၣ်မ့ၢ်က့န့ၣ် ကစၢ်ယွၤမၢအလဲၤဝဲဒၣ် ကျဲဖးထီဘၣ်နီၤ, ကျဲဖးထီတကးဒံးဘၣ် ခဲအံၤန့ၣ် ဖိမုၣ်ကလံၤစီဆှံတဲဝဲဒၣ် အဝဲသ့ၣ်ကဘၣ်လဲၤခီဖျိဝဲဒၣ် ကီၢ်အဒိၣ် Edom ဘၣ်နီၤ, Edom န့ၣ် Edom အစီၤပၤန့ၣ် တဒုးလဲၤခီဖျိအီၤဘၣ် အဃိသတးန့ၣ် အဝဲသ့ၣ်ဘၣ်တရံးဝဲဒၣ်နီၤ, ဘၣ်တရံးဝဲဒၣ် အဃိသတးန့ၣ် ဖဲဒၣ်န့ၣ် ပကထံၣ်ဘၣ် wilderness သ့ၣ်တဖၣ်အိၣ်အါမးလီၤ. မ့ၢ်ဝဲဒၣ်ပှၢ်မုၢ်ကနၢဘၣ်နီၤ, ပှၢ်မုၢ်ကနၢသ့ၣ်တဖၣ်န့ၣ် အဝဲသ့ၣ်ဘၣ်လဲၤခီဖျိဝဲတပတီၢ်တပတီၢ်တပတီၢ်ဒီး ပကထံၣ်ဘၣ်လၢအဝဲသ့ၣ်န့ၣ် အိၣ်အံၤအနံၣ် 40 လံဘၣ်နီၤ, အနံၣ် 40 လံ first generation သ့ၣ်တဖၣ်န့ၣ် ပကထံၣ်ဘၣ်လၢအိၣ်န့ၣ်မ့ၢ်နီၤ, အဝဲသ့ၣ်န့ၣ် ကဒူးကဒ့ၣ်တၢ် ပာ်ဒ့ၣ်ပာ်ကမၣ်တၢ်လၢကစၢ်ယွၤအဖီခိၣ်အဃိန့ၣ် ကစၢ်ယွၤအစံၣ်ညီၣ်အဝဲသ့ၣ်တ့ၢ်လံဘၣ်နီၤ. ပမ့ၢ်ဖးကွၢ်လၢအဆၢဒိၣ် 20 န့ၣ် ပကထံၣ်ဘၣ်လၢ စီၤမိၤၡ့န့ၣ် ဖဲန့ၣ်ကစၢ် အဝဲသ့ၣ်အဲၣ်ဒိးအိၣ်ထံ အဲၣ်ဒိးအိၣ်ထံဒီးကစၢ်ယွၤမၢစီၤမိၤၡ့ ကတိၤတၢ်လၢလၢၢ်လၢၢ်န့ၣ် စီၤမိၤၡ့န့ၣ်တီၢ်ဝဲမ့ၢ်နီၤ, တီၢ်ဝဲအဃိန့ၣ် အဝဲသ့ၣ်မ့ၢ်က့န့ၣ် ကစၢ်ယွၤတဟ့ၣ်အီၤတၢ်ခွဲးတၢ်ယာ်လၢကလဲၤနုာ်လီၤဘၣ်လၢကီၢ်တၢ်စံးပာ်ဘၣ်နီၤ, စီၤဟၤရိၣ်လၢတလဲၤနုာ်လီၤဘၣ်ဘၣ် မတၤမး first generation န့ၣ် ကစၢ်ယွၤစံၣ်ညီၣ်အဝဲသ့ၣ်တလဲၤနုာ်လီၤဘၣ်ဘၣ်ဒီး ပကထံၣ်ဘၣ်လၢအဝဲသ့ၣ်န့ၣ် လၢအတၢ်လဲၤကျဲဝဲအနံၣ် 40 အတီၢ်ပူၤန့ၣ်မ့ၢ်နီၤ, အတၢ်ကဒူးကဒ့ၣ်ပာ်ဒ့ၣ်ပာ်ကမၣ်ထီဒါကစၢ်ယွၤန့ၣ် အိၣ်ဝဲဒၣ်အဘျီ 10 လီၤန့ၣ် လံာ်စီဆှံပာ်ဖျါဝဲဒၣ် ကစၢ်ယွၤတဲဒ်လဲၣ်န့ၣ် သုမၤကွၢ်ယၤအိၣ်လံအဘျီ 10 လံဘၣ်နီၤ. ပကထံၣ်ဘၣ်လၢအဝဲသ့ၣ်န့ၣ် လၢခီဖျိဝဲဒၣ်ပီၣ်လဲၣ်ဂီၤစၢ်မ့ၢ်က့န့ၣ် ပာ်ဒ့ၣ်ပာ်ကမၣ်တၢ်, မ့ၢ်တအီၣ်ဘၣ်တၢ်အီၣ်စၢ်မ့ၢ်က့န့ၣ် ပာ်ဒ့ၣ်ပာ်ကမၣ်ကစၢ်ယွၤ, မ့ၢ်တအီၣ်ဘၣ် တၢ်ညၣ်နီၤ, မ့ၢ်တအိၣ်ဘၣ်ထံ, အဝဲသ့ၣ်န့ၣ် ထီဘိန့ၣ် ပာ်ဒ့ၣ်ပာ်ကမၣ် ကစၢ်ယွၤကတိၤထီဒါတၢ် ဒ်န့ၣ်စ့ၢ်မ့ၢ်သ့ၣ်တဖၣ်န့ၣ် ပထံၣ်ဘၣ်န့ၣ်လီၤ. အဃိန့ၣ် အခဲအံၤမ့ၢ်နီၤ, အခဲအံၤ လံာ်စီဆှံတနံၤညါ အဆၢလၢပကမၤလိသကိးအီၤန့ၣ် မ့ၢ်ဖဲ 21 ဒီးအဝဲသ့ၣ်န့ၣ် ကစၢ်ယွၤန့ၣ် ထီဘိန့ၣ် discipline မ့ၢ်နီၤ, အဝဲန့ၣ်စံၣ်ညီၣ်အဝဲသ့ၣ်ဒီး ကိးက့ၤအဝဲသ့ၣ်, ဘၣ်ဆၣ်မ့ၢ်က့န့ၣ် ပကထံၣ်ဘၣ်လၢထီဘိန့ၣ် အဝဲသ့ၣ်အသးအိၣ်လၢ ကထီဒါကစၢ်ယွၤလီၤန့ၣ် ပသ့ၣ်ညါဘၣ်န့ၣ်လီၤ. အခဲအံၤတခါအီၤန့ၣ် ပသ့ၣ်ညါဘၣ်လၢ အဝဲအံၤန့ၣ်မ့ၢ်နီၤ, မ့ၢ်ဝဲဒၣ် ခဲအံၤန့ၣ် အဝဲသ့ၣ် ဘၣ်လဲၤခီဖျိဝဲန့ၣ် အသးတထီလၢၤဘၣ်, လံာ်စီဆှံတဲဝဲဒၣ်, အမ့ၢ်လၢအသးတထီလၢၤအဃိန့ၣ် အဝဲသ့ၣ်န့ၣ် ပာ်ဒ့ၣ်ပာ်ကမၣ် ထီဒါကစၢ်ယွၤလီၤန့ၣ် လံာ်စီဆှံပာ်ဖျါဝဲဒၣ်ဒ်န့ၣ်. အဃိန့ၣ် ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်အ problem မ့ၢ်နီၤ, အဝဲသ့ၣ်အ problem န့ၣ် မ့ၢ်ဝဲဒၣ်တၢ်ဒဲးဘး လၢအဝဲသ့ၣ်မၤဝဲအက့ၢ်အဂီၤန့ၣ် မ့ၢ်တၢ်မနုၤလဲၣ်န့ၣ်, တၢတခါန့ၣ်မ့ၢ်ဝဲဒၣ် အသးတထီဘၣ်, လံာ်စီဆှံတဲဝဲဒၣ်ဒ်န့ၣ်နီၤ. အပှၤကညီန့ၣ် အနံၣ်စၢၤအသိးန့ၣ် ပသ့ၣ်ညါလၢ ပလဲၤခီဖျိဘၣ်တၢ်သ့ၣ်တဖၣ်န့ၣ် ယံာ်ထၢဝဲဒၣ် ပဲာ်ပါဝဲဒၣ် မ့ၢ်လၢ အတၢ်လဲၤကျဲန့ၣ် ကီခဲဝဲဒၣ်အဃိန့ၣ် အဝဲသ့ၣ်န့ၣ် အသးတထီဘၣ်. သနာ်က့န့ၣ် တၢ်ဝဲန့ၣ်န့ၣ် ပနၢ်ပၢၢ်သ့သနာ်က့န့ၣ် အဝဲသ့ၣ်အသးတထီထီၣ်ကစၢ်ယွၤဘၣ်, အသးတထီထီၣ်ကစၢ်ယွၤ အတၢ်နဲၣ်ကျဲ အတၢ်သုးကျဲသ့ၣ်တဖၣ်ဘၣ်ဒုး တၢ်ဝဲန့ၣ်ဒုးန့ၣ် ပတူၢ်လိာ်တသ့ဘၣ်မ့ၢ်နီၤ. အဝဲသ့ၣ်န့ၣ် အခီပညီန့ၣ်မ့ၢ်နီၤ, အဝဲသ့ၣ်န့ၣ် အသးတထီထီၣ်ကစၢ်ယွၤလၢၤဘၣ်. ဘၣ်မနုၤအဃိသတး နဟဲကိးပှၤလၢ အန့ၣ်မ့ၢ်နီၤ, ပအိၣ်ဒၣ်ပတၢ် ပကဲဒၣ်ပတၢ်ကုၢ်န့ၣ် ဘၣ်မနုၤသတးနမၤဟဲမၤစၢၤပှၤလဲၣ်, ဘၣ်မနုၤသတးနမၤဟဲထုးထီၣ်ပှၤလဲၣ်, ဒ်န့ၣ်စ့ၢ်မ့ၢ်မ့ၢ်နီၤ. အဝဲသ့ၣ်န့ၣ် ဒီးဘၣ်လဲၤကျဲန့ၣ် အဝဲသ့ၣ်တကွၢ်လီၤက့ၤအသးအိၣ်, ဘၣ်မနုၤအဃိသတး ဘၣ်ဟးဝ့ၤဝီၤအနံၣ် 40 ညါလဲၣ်, ဘၣ်မနုၤအဃိသတး ဘၣ်ဟးဝ့ၤဝီၤလၢပှၢ်မုၢ်ကနၢဒ်အံၤလဲၣ်န့ၣ် တသ့ၣ်ညါလီၤက့ၤအတၢ်ကမၣ်ဘၣ်, တသ့ၣ်ညါလီၤက့ၤအတၢ်လီၤတူာ်လီၤကာ်သ့ၣ်တဖၣ်ဘၣ်. အဝဲသ့ၣ်န့ၣ် ပာ်ဒ့ၣ်ပာ်ကမၣ်ဒၣ်လၢကစၢ်ယွၤလီၤ. အဝဲသ့ၣ်န့ၣ် အသးတထီကစၢ်ယွၤဘၣ်, အသးတထီလၢ တတုၤနီတဘျီလၢ တၢ်ဝဲန့ၣ်အဂ့ၢ်လီၤ. တကွၢ်ဝဲဒၣ် ဘၣ်မနုၤအဃိသတး အဝဲသ့ၣ်ဘၣ် အန့ၣ် အတၢ်လဲၤကျဲဝဲအံၤဘၣ်တံာ်တာ်လဲၣ်န့ၣ် တၢ်ဝဲန့ၣ်တဆိကမိၣ်ဝဲဘၣ်မ့ၢ်နီၤ. တၢ်ဝဲန့ၣ်ပထံၣ်ဘၣ်. အဃိန့ၣ် အဝဲသ့ၣ်အတၢ်သးတထီန့ၣ် မ့ၢ်တၢ်ဒဲးဘးအက့ၢ်အဂီၤတခါလၢပှၤအံၣ်စရ့လးဖိသ့ၣ်တဖၣ်မၤဝဲဒၣ်န့ၣ်လီၤ. အဃိန့ၣ် ပသ့ၣ်ညါဘၣ်လၢ တၢ်လၢတၢ်ဒဲးဘးန့ၣ် တမ့ၢ်ဟဲအိၣ်ထီၣ်လၢ တၢ်အိၣ်သးကီခဲသ့ၣ်တဖၣ်အဃိဘၣ်, တမ့ၢ်လၢပအိၣ်တမုာ်အဃိ, တမ့ၢ်လၢထံကီၢ်တမုာ်တမုာ်တခုၣ်အဃိဘၣ်. တၢ်ဒဲးဘးန့ၣ် ဟဲအိၣ်ထီၣ်ဒ်လဲၣ်န့ၣ် ဟဲအိၣ်ထီၣ်လၢ ပှၤကညီအသးလၢအအၢအသီအဃိန့ၣ်လီၤ. တၢ်လၢပှၤကညီအသးန့ၣ် အၢသီလီၤ. အဝဲသ့ၣ်န့ၣ် ထီဘိန့ၣ် ကူၣ်တၢ်ကျဲဒၣ်လၢ ကမၤထီဒါကစၢ်ယွၤလီၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် ဖဲမၤကူးအဆၢဒိၣ် 7 အဆၢဖိ 20 တုၤလၢ 21 လၢတဲဝဲဒၣ်မ့ၢ်နီၤ. ဒီးတၢ်လၢအဟဲထီၣ်လၢပှၤကညီတဂၤအပူၤန့ၣ် မ့ၢ်တၢ်လၢအမၤတကဆှီဘၣ်အီၤန့ၣ်လီၤ. အဂ့ၢ်ဒ်လဲၣ်န့ၣ် တၢ်လၢအဟဲထီၣ်လၢပှၤသးကံၢ်ပူၤမ့ၢ် တၢ်ဆိကမိၣ်အၢအသီတဖၣ်လၢအဒုးမၤအီၤလၢ တၢ်မၤကမၣ်မုၣ်ကမၣ်ခွါ တၢ်ဃုာ်တၢ်ဘျၣ် တၢ်မၤသံပှၤကညီ တၢ်အဲၣ်ဘၢမါအဲၣ်ဘၢဝၤ တၢ်မၤတၢ်သူၣ်လီသးကွံတၢ် တၢ်အၢတၢ်သီကိးကလုာ်ဒဲး တၢ်လီတၢ်ဝ့ၤ တၢ်တဃံတလၤ တၢ်သးကါ တၢ်ဒုၣ်ဒွဲၣ်စံးအၢ တၢ်ပာ်ထီၣ်ထီသး ဒီးတၢ်သူၣ်တဆးသးတဆးသ့ၣ်တဖၣ်လီၤ. တၢ်တဂ့ၤတဘၣ်တဖၣ်အံၤ ဟဲထီၣ်လၢပှၤကညီတဂၤအပူၤဒီး ဒုးကဲထီၣ်အီၤလၢ ပှၤတကဆှီဘၣ်တဂၤလီၤ. အဃိန့ၣ် ပကထံၣ်ဘၣ်လၢခဲအံၤန့ၣ် အဝဲသ့ၣ်အသးပူၤဟဲထီၣ်လၢတၢ်သးတထီနီၤ, တၢ်သးတထီမ့ၢ်လၢအကျဲကီခဲအဃိ မ့ၢ်လၢဘၣ်လဲၤတၢ်ယံာ်လံအဃိ တၢ်သးတထီဝဲအံၤန့ၣ် ပသ့ၣ်ညါမးလၢ ဟဲအိၣ်ထီၣ်လၢအသးပူၤန့ၣ် မ့ၢ်ဝဲဒၣ်အဝဲသ့ၣ်အတၢ်ဒဲးဘး အက့ၢ်အဂီၤတခါန့ၣ်လီၤ. လၢခံတၢ်ဒဲးဘးအက့ၢ်အဂီၤတခါလၢ ပှၤအံၣ်စရ့လးဖိသ့ၣ်တဖၣ်မၤန့ၣ် မ့ၢ်ဝဲဒၣ် တၢ်ယူးယီၣ်ပာ်ကဲတအိၣ်ဘၣ်မ့ၢ်နီၤ. အဝဲသ့ၣ်န့ၣ် ကတိၤထီဒါယွၤဒီးစီၤမိၤၡ့န့ၣ်လီၤ. ပမ့ၢ်ကွၢ်န့ၣ် အဝဲသ့ၣ်ထီဘိန့ၣ် ထီဒါစီၤမိၤၡ့လီၤမ့ၢ်နီၤ. ဘၣ်မနုၤသတးနမၤဟဲထုးထီၣ်ပှၤလဲၣ်, ဘၣ်မနုၤသတး တၢ်မနုၤတၢ်မနုၤမ့ၢ်နီၤ, ပတအီၣ်ဘၣ်တၢ်ဘၣ်, ပတအီၣ်ဘၣ်တၢ်ဘၣ်. အဝဲသ့ၣ်န့ၣ်ထီဘိန့ၣ် ကတိၤထီဒါစီၤမိၤၡ့လီၤ. ဘၣ်ဆၣ်မ့ၢ်က့န့ၣ် ခဲအံၤန့ၣ် လံာ်စီဆှံပာ်ဖျါလၢ ကတိၤထီဒါ အဝဲသ့ၣ်ကတိၤထီဒါစီၤမိၤၡ့ အခီပညီန့ၣ်မ့ၢ်ဒၣ် ကတိၤထီဒါကစၢ်ယွၤန့ၣ်လီၤ. တၢ်လၢစီၤမိၤၡ့န့ၣ်မတၤလဲၣ်န့ၣ် မ့ၢ်အဝဲသ့ၣ်အခိၣ်အနၢ်တဂၤလၢကစၢ်ယွၤပာ်လီၤ ပာ်လီၤလၢအဝဲသ့ၣ်အဖီခိၣ်. အဝဲန့ၣ်မ့ၢ်ဝဲဒၣ် mediator တဂၤဘၣ်နီၤ, ဘၣ်ကတိၤတၢ်လၢကစၢ်ယွၤဒီးပှၤကညီအဘၢၣ်စၢၤဘၣ်အိၣ်ဝဲဖဲန့ၣ်, ဘၣ်တဲနံၤဝဲ ဘၣ်ဃ့သကွံာ်ကညးနံၤကစၢ်ယွၤဒီး ကစၢ်ယွၤဘၣ်တဲနံၤဝဲဒ်န့ၣ်စ့ၢ်မ့ၢ်ဘၣ်နီၤ, ဘၣ်ကတဲဝဲဒၣ်ကစၢ်ယွၤတဲလီၤတၢ်မနုၤလဲၣ်န့ၣ် အဝဲဘၣ်တဲဝဲဒၣ်ပှၤကညီ, မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤလၢကစၢ်ယွၤပာ်လီၤလၢအဝဲသ့ၣ်အဘၢၣ်စၢၤသနာ်က့န့ၣ် အဝဲသ့ၣ်တပာ်ကဲဝဲဘၣ်ဘၣ်နီၤ, တပာ်ကဲဝဲအခီပညီန့ၣ် တပာ်ကဲကစၢ်ယွၤဘၣ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. အဃိန့ၣ် တဘျီဘျီလၢဘၣ်နီၤ ပဝဲပှၤကညီသ့ၣ်တဖၣ် ပမၤဘၣ်တၢ်ဒဲးဘးဒ်အံၤသ့ၣ်တဖၣ် ဒ်သိးပှၤအံၣ်စရ့လးဖိသ့ၣ်တဖၣ်လီၤဘၣ်နီၤ. ပခိၣ်ပနၢ်လၢတၢ်အိၣ်ဖှိၣ်ပူၤခိၣ်နၢ်သ့ၣ်တဖၣ်န့ၣ် ပတပာ်ကဲအီၤဘၣ်, ပမိၢ်ပပၢ်လၢကစၢ်ယွၤဟ့ၣ်ပှၤသ့ၣ်တဖၣ် ပတပာ်ကဲအီၤဘၣ်. တၢ်ဝဲန့ၣ်န့ၣ်မ့ၢ်တၢ်ဒဲးဘးအက့ၢ်အဂီၤတခါလၢ ပှၤအံၣ်စရ့လးဖိသ့ၣ်တဖၣ်မၤဝဲအသိးန့ၣ် ပဝဲသ့ၣ်တဖၣ်လဲၣ်ပမၤဘၣ် ဒ်န့ၣ်န့ၣ် ပထံၣ်ဘၣ်န့ၣ်လီၤ. ပာ်ဒ့ၣ်ပာ်ကမၣ်ပှၤတနီၤနီၤမ့ၢ်န့ၣ် သးဟ့အမိၢ်အပၢ်, ဘၣ်မနုၤအဃိသတး ယဘၣ်ဟဲအိၣ်ဖျဲၣ်လၢမိၢ်ပၢ်ဒ်အံၤသ့ၣ်တဖၣ်လဲၣ်. ပှၤတနီၤမ့ၢ်န့ၣ် ပာ်ဒ့ၣ်ပာ်ကမၣ် ကတိၤဒူၣ်ဒွဲၣ်စံးအၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဒ်န့ၣ်စ့ၢ်မ့ၢ်သ့ၣ်တဖၣ်ပထံၣ်ဘၣ်မ့ၢ်နီၤ. တၢ်ဝဲအံၤန့ၣ်မ့ၢ် တၢ်ကတိၤထီဒါကစၢ်ယွၤလီၤန့ၣ် ပနၢ်ပၢၢ်ဘၣ်ဒ်န့ၣ်မ့ၢ်နီၤ. အဃိန့ၣ် အဝဲသ့ၣ်န့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲန့ၣ် တကဲဝဲဘၣ်မ့ၢ်နီၤ. ဘၣ်မနုၤအဃိသတးလဲၣ် ပကကဲဒၣ်ကုၢ်ဒၣ်ပတၢ်လီၢ်မ့ၢ်နီၤ. ဘၣ်မနုၤသတးနမၤဟဲထုးထီၣ်ပှၤလၢတၢ်လီၢ်အဝဲအံၤလဲၣ်. ဘၣ်မနုၤအဃိသတးပဘၣ်အိၣ်ဒ်အံၤလဲၣ်. အကတိၤထီဒါဝဲဒၣ်ကစၢ်ယွၤ အတၢ်အုၣ်က့ၤခီၣ်က့ၤအကျဲလီၤန့ၣ် ပထံၣ်ဘၣ်န့ၣ်လီၤ. အဃိန့ၣ် အဝဲသ့ၣ်တဲဝဲဒ်လဲၣ်န့ၣ် နထုးထီၣ်ပှၤလၢကီၢ်အဲၤကူပတူး ဒ်သိးပကသံလၢပှၢ်မုၢ်ကနၢအပူၤအံၤ ဖဲတၢ်အီၣ်တအိၣ်ထံတအိၣ်န့ၣ် ဘၣ်မနုၤလဲၣ်. တၢ်အီၣ်တဧိၤတသီၣ်အံၤ ပအီၣ်တကဲလၢၤဘၣ်. အဝဲသ့ၣ်တဲဝဲဒၣ်ဒ်န့ၣ်န့ၣ် ပာ်ဖျါဝဲဒၣ်တၢ်ယူးယီၣ်ပာ်ကဲ ယွၤတအိၣ်ဘၣ်, တၢ်ယူးယီၣ်ပာ်ကဲ ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲ တအိၣ်ဘၣ်န့ၣ် ပထံၣ်ဘၣ်ဒ်န့ၣ်လီၤ. လၢခံတခါန့ၣ် တၢ်နာ်န့ၢ်ယွၤတအိၣ်ဘၣ်, တနာ်ကစၢ်ယွၤလၢၤဘၣ်. မ့ၢ်ကွၢ်ဝဲ ကစၢ်ယွၤဆှၢခီဖျိအီၤလၢလီၤလိၢ်လီၤလးလီၤမ့ၢ်နီၤ. မ့ၢ်အဲၣ်ဒိးအီၣ်ကိၣ်လၢကိၣ်, မ့ၢ်အဲၣ်ဒိးအီၣ်တၢ်ညၣ်လၢတၢ်ညၣ်, မ့ၢ်အဲၣ်ဒိးအိၣ်ထံလၢထံ, မ့ၢ်ကဘၣ်ခီပီၣ်လဲၣ်ဂီၤလၢမၤသ့ၣ်ဖး, ကစၢ်ယွၤဆှၢခီဖျိအဝဲသ့ၣ်လီၤလိၢ်လီၤလးလီၤ. ဘၣ်ဆၣ်မ့ၢ်ကဲန့ၣ် အဝဲသ့ၣ်သးပ့ၤနီၣ်တသ့ၣ်ညါဝဲလၢၤဘၣ်. ဘၣ်မနုၤအဃိသတးနမၤဟဲကိးဘၣ်ဒ်အံၤလဲၣ်, ဘၣ်မနုၤအဃိသတးနမၤမၤဒ်အံၤလဲၣ်, ဘၣ်မနုၤအဃိသတးနပျဲပှၤဒ်အံၤလဲၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. ကစၢ်ယွၤ ကလုၢ်အီၣ်လုၢ်အီအီၤလီၤ, ကစၢ်ယွၤကဟ့ၣ်အီၤတၢ်မၤနၢၤလီၤန့ၣ် တနာ်ဝဲဘၣ်, တနာ်ကစၢ်ယွၤဘၣ်, တနာ်ကစၢ်ယွၤလၢကစၢ်ယွၤန့ၣ်မၤတၢ်သ့လီၤ, ကစၢ်ယွၤန့ၣ် တၢ်ကီတၢ်ခဲမ့ၢ်အိၣ်ဒၣ်လဲာ်န့ၣ် လုၢ်အီၣ်လုၢ်အီဝဲသ့ၣ်သ့လီၤ, တၢ်ဝဲန့ၣ်န့ၣ် အဝဲသ့ၣ်တနာ်ဝဲဘၣ်. တၢ်ဝဲန့ၣ်မ့ၢ်တၢ်ဒဲးဘးဖးဒိၣ်တခါလီၤနီၤ. အဃိန့ၣ် တၢ်တနာ်န့ၢ်ယွၤန့ၣ် မ့ၢ်တၢ်ဒဲးဘးဖးဒိၣ်လၢကစၢ်ယွၤအဖိလံၤတဖၣ်မၤဝဲန့ၣ်လီၤ. ပဝဲသ့ၣ်တဖၣ်လဲၣ် တဘျီဘျီန့ၣ် ပတဲလီၤပသးလၢပမ့ၢ်ကစၢ်ယွၤအဖိ ပနာ်ကစၢ်ယွၤသနာ်က့န့ၣ် တဘျီဘျီန့ၣ် ပကိၢ်ပဂီၤလၢခဲမုၢ်ဆ့ၣ်တၢ်ကကဲလီၤအသးဒ်လဲၣ်, ပကိၢ်ပဂီၤလၢ ပကဘၣ်အိၣ်ဒ်လဲၣ်, ပကဘၣ်အီၣ်ဒ်လဲၣ်, ပကဘၣ်ကူသိဒ်လဲၣ်, တၢ်ဝဲန့ၣ်န့ၣ် မ့ၢ်တၢ်ဒဲးဘးဖးဒိၣ်တခါလၢကစၢ်ယွၤအဖိလံၤသ့ၣ်တဖၣ်မၤအဃိန့ၣ် ဒ်သိးပှၤအံၣ်စရ့လးဖိသ့ၣ်တဖၣ်မၤအသိးန့ၣ် ပဝဲသ့ၣ်တဖၣ်လဲၣ် ပမၤဘၣ်မ့ၢ်နီၤ, မ့ၢ်တၢ်လၢ ပကဘၣ်ပလီၢ်ပသးစ့ၢ်ကီးန့ၣ်လီၤ. လၢခံတခါန့ၣ် တၢ်တသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်မ့ၢ်နီၤ, တၢ်လၢတၢ်တသ့ၣ်ညါ ingratitude မ့ၢ်နီၤ, ပတၢ်တသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်အဒိၣ်ကတၢၢ်န့ၣ် မ့ၢ်တၢ်တပာ်ကဲထံၣ်ဆံးတၢ်ဟ့ၣ်လၢဒိးန့ၢ်ဘၣ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဖဲအဝဲသ့ၣ်တၢ်အီၣ်တၢ်အီတအိၣ်အခါန့ၣ် ကစၢ်ယွၤဟ့ၣ်လီၤအီၤကိၣ်မၤနၤမ့ၢ်နီၤ, ကိၣ်မၤနၤန့ၣ် လံာ်စီဆှံပာ်ဖျါဝဲဒၣ်ဝံၣ်မ့ၢ်နီၤ, ကိၣ်တခါအံၤန့ၣ် မတၤမးတအီၣ်ဘူးဒ်န့ၣ်စ့ၢ်မ့ၢ်တအိၣ်ဘၣ်မ့ၢ်နီၤ, ဝံၣ်ဘၣ်ဆၣ်မ့ၢ်က့န့ၣ် ခဲအံၤန့ၣ် အဝဲသ့ၣ်တဲဝဲဒ်လဲၣ်န့ၣ် တၢ်အီၣ်တဧိၤတသီၣ်အံၤ ပအီၣ်တကဲလၢၤဘၣ်နီၤ, တၢ်ဟ့ၣ်လၢကစၢ်ယွၤဟ့ၣ်အဝဲသ့ၣ်လီၤလီၤဆီဆီလီၤလးတခါအံၤန့ၣ် အဝဲသ့ၣ်တဲဝဲဒၣ်လၢတၢ်အီၣ်တဧိၤတသီၣ်မ့ၢ်နီၤ, တၢ်အီၣ်တဧိၤတသီၣ်အံၤ တအဲၣ်ဒိးအီၣ်လၢၤဘၣ်, အဝဲသ့ၣ်တဲဝဲဒၣ်ဒ်န့ၣ်, တၢ်ဝဲန့ၣ်န့ၣ် မ့ၢ်တၢ်တသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်သ့ၣ်တဖၣ်, တၢ်ဘျုးတၢ်ဖှိၣ်န့ၣ်လီၤ. ခဲအံၤန့ၣ် ပဝဲသ့ၣ်တဖၣ်န့ၣ် ပဝဲပှၤခရံာ်ဖိ ပှၤပိာ်ကစၢ်ခရံာ်အခံသ့ၣ်တဖၣ်လၢ တဘျီဘျီန့ၣ် ပတသ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်ဘၣ်မ့ၢ်နီၤ, ပမ့ၢ်အိၣ်ဘၣ်လၢတၢ်လီၢ်လၢအဂ့ၤသနာ်က့ ပမ့ၢ်အီၣ်ဘၣ်အီဘၣ်ကူဘၣ်သိးဘၣ်သနာ်က့န့ၣ် ပကဒူးကဒ့ၣ်တၢ်, တအဲၣ်ဒိးအီၣ်တၢ်ဝဲဘၣ်, တအဲၣ်ဒိးမၤတၢ်ဝဲဘၣ်, အဲၣ်ဒိး ဒ်န့ၣ်စ့ၢ်မ့ၢ်မ့ၢ်နီၤ, တၢ်ဝဲန့ၣ်န့ၣ် မ့ၢ်တၢ်တသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ်လီၤ. အဃိန့ၣ် အဝဲသ့ၣ်န့ၣ် အခဲအံၤန့ၣ် တ တသ့ၣ်ညါက့ၤတၢ်ဘျုးတၢ်ဖှိၣ်မနုၤမးလၢၤဘၣ်. ခဲအံၤကိးမၤနၢၤဒီးမၤကိးဝဲဒၣ်လၢ တၢ်အီၣ်တဂူာ်တသီၣ်နီၤ, တၢ်အီၣ်တဝံၣ်တဘဲဒ်န့ၣ်စ့ၢ်မ့ၢ် ကိးဝဲဒၣ်န့ၣ် ပထံၣ်ဘၣ်န့ၣ်လီၤ. အဃိသတးန့ၣ် အတၢ်ဝဲအံၤသ့ၣ်တဖၣ်န့ၣ် မ့ၢ်ပတဲသ့လၢမ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်ဒဲးဘးအက့ၢ်အဂီၤသ့ၣ်တဖၣ်မ့ၢ်နီၤ. အဃိပမ့ၢ်ကွၢ်န့ၣ် အဝဲသ့ၣ်န့ၣ် တပာ်ကဲယွၤဘၣ်. အဝဲသ့ၣ်န့ၣ် ကွၢ်ကပာ်ယွၤအစိကမီၤတဖၣ်လီၤ. ဒီးတၢ်ဟ့ၣ်လၢကစၢ်ယွၤဟ့ၣ်အီၤတခါန့ၣ် တပာ်ကဲဝဲဘၣ်. ဒီးအဝဲသ့ၣ်န့ၣ် ကစၢ်ယွၤအတၢ်အဲၣ်တၢ်သးကညီၤလၢ ထံၣ်အဝဲသ့ၣ်ဘၣ်ကီဘၣ်ခဲဘၣ်နးမၤဖှီၣ် ဒ်ကုၢ်အသိးလီၤ. အဝဲန့ၣ်ကစၢ်ယွၤထုးထီၣ်ကွံာ်အီၤ မ့ၢ်လၢတၢ်အဲၣ်တၢ်သးကညီၤန့ၣ် အဝဲသ့ၣ်န့ၣ် သမၢကွံာ်ဝဲ ဘၣ်မနုၤအဃိသတး နထုးထီၣ်ပှၤလဲၣ်. ဒီးတနာ်ကစၢ်ယွၤအကလုၢ်ကထါဘၣ်, ကစၢ်ယွၤအတၢ်အၢၣ်လီၤအိၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တနာ်ဝဲဘၣ်, ကစၢ်ယွၤအတၢ်အကလုၢ်ကထါသ့ၣ်တဖၣ်န့ၣ် တနာ်ဝဲဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ပှၤအံၣ်စရ့လးဖိမၤအီၤ တၢ်ဒဲးဘးလၢ ပှၤအံၣ်စရ့လးဖိသ့ၣ်တဖၣ်မၤန့ၣ် ပမ့ၢ်ကွၢ်န့ၣ် မ့ၢ်ပဝဲပှၤခရံာ်ဖိမုၢ်မဆါတနံၤသနာ်က့န့ၣ် ပမၤဘၣ်တၢ်ဒဲးဘးဒ်အံၤသ့ၣ်တဖၣ်လီၤနီၤ. ပတနာ်ကစၢ်ယွၤဘၣ်, ပတပာ်ကဲကစၢ်ယွၤဘၣ်, ပကဒူးကဒ့ၣ်တၢ်လၢပတၢ်အိၣ်မူပူၤ, ပပာ်ဒ့ၣ်ပာ်ကမၣ်တၢ်လၢ ပတၢ်အိၣ်ဖှိၣ်, ပမိၢ်ပပၢ်, ပပာ်တၢ်ဝဲအံၤန့ၣ်မ့ၢ် တၢ်ဒဲးဘးလၢပမၤလၢပတၢ်အိၣ်မူအပူၤန့ၣ်လီၤ. အဃိန့ၣ် ပကဘၣ်သ့ၣ်ညါဒ်န့ၣ် တၢ်ဒဲးဘးန့ၣ် ပမၤမ့ၢ်ဝံၤန့ၣ် တမ့ၢ်ဝံၤဘၣ်နီၤ. တၢ်ဒဲးဘးန့ၣ် အိၣ်ဒီးအဘူးအလဲလီၤ. တၢ်ဒဲးဘးန့ၣ် အိၣ်ဒီးတၢ်လၢအလီၢ်ခံဟဲသ့ၣ်တဖၣ်အိၣ်ဝဲလီၤ. အခဲအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်သနာ်က့န့ၣ် တၢ်ဝဲအံၤန့ၣ် တမ့ၢ်မၤဝဲခဲအံၤတဘျီဘၣ်နီၤ. ဒ်သိးဖုငါပတဲအသိးန့ၣ် အဝဲသ့ၣ်မၤဝဲအဘျီတဆံ မၤဝဲတဘျီဝံၤတဘျီ repeated မ့ၢ်နီၤ, လံာ်စီဆှံပတဲဝဲဒၣ် တဘျီဝံၤတဘျီ ပာ်ဒ့ၣ်ပာ်ကမၣ်ကစၢ်ယွၤ, ကတိၤတရီတပါကစၢ်ယွၤ, ထီဒါကစၢ်ယွၤန့ၣ် တဘျီဝံၤတဘျီလီၤ. ဘၣ်ဆၣ်သနာ်က့န့ၣ် ထီဘိန့ၣ် ကစၢ်ယွၤန့ၣ် တကွၢ်ကပာ်က့ၤအဝဲသ့ၣ်အတၢ်ကမၣ်ဘၣ်. ထီဘိန့ၣ် ကစၢ်ယွၤန့ၣ် အန့ၣ် စံၣ်ညီၣ်အဝဲသ့ၣ် ဒ်သိးကသ့ၣ်ညါဝဲဒၣ်အတၢ်ဒဲးဘးနီၤ. ခဲအံၤတဘျီသနာ်က့န့ၣ် ကစၢ်ယွၤစံၣ်ညီၣ်အဝဲသ့ၣ်န့ၣ်လီၤ. တၢ်စံၣ်ညီၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် တုၤနုၤတစု ယွၤဆှၢလီၤဂုၢ်သ့ၣ်တဖၣ် ဂုၢ်သ့ၣ်အစုၣ်အၢတဖၣ်နီၤ, ဂုၢ်သ့ၣ်အစုၣ်အၢ လၢကလၤဝါကလိၤန့ၣ် ကွဲးဝဲဒၣ် fiery နီၤ, fiery serpent နီၤ, snake နီၤ. အဃိန့ၣ် ဂုၢ်သ့ၣ်လၢ အန့ၣ် fiery ဆိုတော့ ပမ့ၢ်ဘၣ်တဲန့ၣ် အန့ၣ် မ့ၣ်အူမ့ၢ်နီၤ, မ့ၣ်အူဆိုတော့ မ့ၢ်ဘၣ်နၤလဲၣ် ကဆါ, အဃိသတးန့ၣ် တၢ်စံၣ်ညီၣ်ဝဲအံၤန့ၣ် မ့ၢ်တၢ်စံၣ်ညီၣ်လၢအဆါ, အန့ၣ် တၢ်စံၣ်ညီၣ်လၢအဆှၢပှၤလၢတၢ်သံနီၤ. အဃိန့ၣ် ပှၤအံၣ်စရ့လးဖိအါဂၤဂုၢ်သ့ၣ်အ့ၣ်အီၤဒီးသံဝဲဒၣ်န့ၣ်လီၤ. တၢ်စံၣ်ညီၣ်ဝဲန့ၣ်မ့ၢ်ဝဲဒၣ် တၢ်စံၣ်ညီၣ်လၢအဆါဘျါတခါလီၤနီၤ. အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃုထၢဝဲဒၣ်တၢ်စံၣ်ညီၣ်ဝဲလီၤ. အဝဲသ့ၣ်န့ၣ် တမ့ၢ်ကစၢ်ယွၤန့ၣ် ဟဲဒီးစံၣ်ညီၣ်အီၤသ့ၣ်သ့ၣ်ဘၣ်မ့ၢ်နီၤ, အဝဲသ့ၣ်ဃုထၢဝဲဒၣ် လၢကစၢ်ယွၤကစံၣ်ညီၣ်အီၤလီၤ. အဃိသတးန့ၣ် ကစၢ်ယွၤန့ၣ် အဲၣ်ဒိးလၢအဖိသ့ၣ်တဖၣ်စူၢ်အီၤနာ်အီၤ, အဖိသ့ၣ်တဖၣ်ဒိကနၣ်အကလုၢ် လဲၤဒ်သိးအတၢ်တိာ်ပာ်အကျဲ, အဝဲကတဲာ်ကတီၤဝဲအဂ့ၤကတၢၢ်လၢအဖိအလံၤသ့ၣ်တဖၣ်အဂီၢ်သနာ်က့န့ၣ် အဖိသ့ၣ်တဖၣ်န့ၣ် တကနၣ်ဘၣ်နီၤ, သမၢကွံာ်ဝဲဒၣ်ကစၢ်ယွၤအတၢ်တိာ်ကျဲၤ, အဃိန့ၣ် အဝဲသ့ၣ်န့ၣ် ဃုထၢဝဲဒၣ် တၢ်စံၣ်ညီၣ်ဒီးတၢ်သံန့ၣ်လီၤ. တၢ်စံၣ်ညီၣ်ဟဲလၢအဝဲသ့ၣ်အိၣ် ဒီးအဝဲသ့ၣ်န့ၣ် တၢ်စံၣ်ညီၣ်ဘၣ်အီၤဒီးသ့ၣ်ညါဝဲ, သ့ၣ်ညါဝဲသတူၢ်ကလာ်လီၤနီၤ. ဘၣ်မနုၤအဃိသတးဘၣ်တၢ်စံၣ်ညီၣ်လဲၣ်န့ၣ် သ့ၣ်ညါဝဲလီၤ. အဃိန့ၣ် ပမ့ၢ်ကွၢ်လၢအဆၢဖိ 7 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤဂီၢ်မုၢ်ဟဲဆူစီၤမိၤၡ့အအိၣ်ဒီးစံးဝဲဒၣ်, ပမၤဒဲးဘးလံတၢ်ဖဲပကတိၤတၢ်ထီဒါယွၤဒီးထီဒါနၤန့ၣ်လီၤ. အဝဲသ့ၣ်သ့ၣ်ညါလီၤအသးနီၤ. သ့ၣ်ညါလီၤအသးလၢ မၤဘၣ်တၢ်ကမၣ်လံ, ဒီးသ့ၣ်ညါလီၤအသးလၢအတၢ်ဒဲးဘးန့ၣ် မနုၤလဲၣ်န့ၣ် အဝဲသ့ၣ်ညါဝဲ, ကတိၤထီဒါယွၤ, ကတိၤထီဒါစီၤမိၤၡ့လီၤ. တၢ်ဝဲန့ၣ်န့ၣ်သ့ၣ်ညါဝဲ. အဃိန့ၣ် ပဝဲအလီၢ်အိၣ်လၢပကသ့ၣ်ညါလီၤက့ၤပတၢ်ဒဲးဘးန့ၣ် မ့ၢ်မနုၤလဲၣ်. ပှၤတနီၤမူန့ၣ် မၤတၢ်ဒဲးဘးဒီးတသ့ၣ်ညါဝဲဘၣ်. အတၢ်ဒဲးဘးန့ၣ်မနုၤလဲၣ်, တၢ်မနုၤကမၣ်လဲၣ်န့ၣ် တသ့ၣ်ညါဝဲဘၣ်. အဃိန့ၣ် အလီၢ်အိၣ်လၢ ပကပျဲသးစီဆှံဒုးနဲၣ်ပှၤပကျဲလၢ ပမၤကမၣ်ဘၣ်တၢ်မနုၤလဲၣ်, အတၢ်ဝဲန့ၣ်အလီၢ်အိၣ်လၢပကသ့ၣ်ညါဝဲနီၤ. ခဲအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲ, သ့ၣ်ညါဝဲဒီးဟဲဃ့ကညး တၢ်ဒီးတဲဝဲဒၣ်, အန့ၣ်မ့ၢ်နီၤ, ဟဲက့ၤသ့ၣ်ညါဝဲဒၣ်ဒီး သ့ၣ်ညါဝဲဒၣ်လၢစီၤမိၤၡ့န့ၣ် မ့ၢ်ဝဲဒၣ်အဝဲသ့ၣ်အခိၣ်အနၢ်တဂၤလီၤ. မ့ၢ်ဝဲဒၣ်ပှၤလၢအအိၣ်လၢယွၤဒီးပှၤကညီအဘၢၣ်စၢၤ မ့ၢ်ခိၣ်နၢ်တဂၤလီၤန့ၣ် အဝဲသ့ၣ်သ့ၣ်ညါဝဲ. အဃိန့ၣ် အဝဲသ့ၣ်ဃ့ကညးဝဲဒ်သိးကဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်နီၤ, ဒ်သိးကဟံးထီၣ်ကွံာ်ဂုၢ်သ့ၣ်တဖၣ်အံၤ. သ့ၣ်ညါဝဲလီၤတၢ်စံၣ်ညီၣ်နီၤ, ဂုၢ်သ့ၣ်တဖၣ်အံၤန့ၣ် ဟဲအိၣ်ထီၣ်န့ၣ်မ့ၢ်ဒၣ်လၢတၢ်စံၣ်ညီၣ်အဃိလီၤ. ဒီးပှၤလၢကဟံးထီၣ်ကွံာ်ဂုၢ်သ့ၣ်တဖၣ်သ့န့ၣ် မ့ၢ်ဒၣ်ကစၢ်ယွၤလီၤ. အန့ၣ်လၢအဝဲသ့ၣ်သ့ၣ်ညါဝဲနီၤ. အဃိန့ၣ် စီၤမိၤၡ့န့ၣ်ဘါ ထုကဖၣ်တၢ်လၢပှၤဂီၢ်မုၢ်အဂီၢ်ဒီး ကစၢ်ယွၤန့ၣ်မ့ၢ်နီၤ ကစၢ်ယွၤ ပာ်ဖျါထီၣ်က့ၤအတၢ်အုၣ်က့ၤခီၣ်က့ၤအကျဲလီၤန့ၣ် ပထံၣ်ဘၣ်န့ၣ်လီၤ. အဃိန့ၣ် ပထံၣ်ဘၣ်လၢခံတဆၢအံၤန့ၣ် ကစၢ်ယွၤ ပာ်ဖျါထီၣ်ဝဲဒၣ် တၢ်အုၣ်က့ၤခီၣ်က့ၤအကျဲမ့ၢ်နီၤ. ဖဲန့ၣ်န့ၣ် ကစၢ်ယွၤတဲဝဲဒၣ်ဒ်လဲၣ်န့ၣ် မၤကဲထီၣ်ဂုာ်သ့ၣ်တဘိလၢတိၢ်ဘီဒီးပာ်ထီၣ်အီၤလၢသ့ၣ်တဘိအဖီခိၣ် ဒ်သိးပှၤတဂၤလၢ်လၢ်လၢ တၢ်အ့ၣ်ဘၣ်အီၤလၢဂုာ်န့ၣ် ကွၢ်ထီၣ်ဝဲကသ့ဒီး ကဘျါက့ၤအဂီၢ်န့ၣ်လီၤ. ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲအီၤမနုၤလဲၣ်န့ၣ် န့ၣ်မ့ၢ်နီၤ ကဘၣ်ကွၢ်ထီၣ်ဝဲဒၣ် ဂုာ်သ့ၣ်တိၢ်ဘီဝဲန့ၣ်ဒီး ကဘျါက့ၤလီၤ. အဝဲသ့ၣ်န့ၣ် တၢ်မၤဘျါက့ၤအကျဲလၢပှၤဂီၢ်မုၢ်အဂီၢ်န့ၣ် ယိယိဖိလီၤ. တဘၣ်တမ့ၢ်ကဘၣ်မၤတၢ်မနုၤမနုၤ ကဘၣ်လဲၤမၤမနုၤ ကဘၣ်လဲၤမၤတမ့ၢ်ဒ်န့ၣ်ဘၣ်. အဝဲနဘၣ်ကွၢ်ထီၣ်ဒီးနကဘျါက့ၤလီၤ. အဃိန့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲန့ၣ် ပှၤကညီအတၢ်ဂုာ်ကျဲးစၢးတပာ်နီတခါဘၣ်နီၤ. တလိၣ်လၢပှၤကညီဂုာ်ကျဲးစၢး မၤတၢ်တခါ မၤတၢ်မနုၤမနုၤ ဒ်န့ၣ်စ့ၢ်မ့ၢ်တပာ်ဘၣ်. ဘၣ်ဆၣ်မ့ၢ်ကဲန့ၣ် တၢ်ဝဲအံၤ အဝဲကဘၣ်ကနၣ် ကဘၣ်ကွၢ်ထီၣ်ဝဲ ကဘၣ်ကွၢ်ထီၣ်ဝဲဒီး ကဘျါက့ၤလီၤန့ၣ် ကစၢ်ယွၤတဲလီၤအကလုၢ်ဒ်န့ၣ်. အဃိန့ၣ် စီၤမိၤၡ့မၤဒ်န့ၣ် ဒီးပှၤလၢအကွၢ်ထီၣ်တၢ်သ့ၣ်တဖၣ်န့ၣ် ဘျါက့ၤလီၤ. ပှၤလၢတအဲၣ်ဒိးကွၢ်ဘၣ်နီၤ, ယတအဲၣ်ဒိးကွၢ်ဘၣ်, ယအဲၣ်ဒိးကူစါဒၣ်ယတၢ်လီၤ. ပှၤဒ်န့ၣ်သ့ၣ်တဖၣ်န့ၣ် တမ့ၢ်ကဘျါဘၣ်မ့ၢ်နီၤ. အဃိန့ၣ် ပှၤမၤဘျါက့ၤတၢ်န့ၣ် တမ့ၢ်ဂုာ်တိၢ်ဘီဘၣ်. ဂုာ်တိၢ်ဘီန့ၣ် တၢ် ဖဲမ့ၢ်တဲန့ၣ် တၢ်စိကမီၤတအိၣ်လၢဂုာ်တိၢ်ဘီအအိၣ်ဘၣ်, တၢ်စိကမီၤအိၣ်ဒၣ်လၢကစၢ်ယွၤအအိၣ်လီၤ. ဒီးကစၢ်ယွၤအကျဲအီၤန့ၣ် နမ့ၢ်အဲၣ်ဒိးဘျါန့ၣ် နကဘၣ်ကွၢ်ထီၣ် ဒီးနကဘျါ, တၢ်ဝဲန့ၣ်ကစၢ်ယွၤအကျဲ. ပမ့ၢ်တမၤဒ်သိးကစၢ်ယွၤအကျဲန့ၣ်ဒုန့ၣ် ပတဘျါဘၣ်. ပအဲၣ်ဒိးမၤတၢ်ပတၢ်လီၤ, ယအဲၣ်ဒိးမၤမနုၤ, ယအဲၣ်ဒိးလဲၤဃုသ့ၣ်လၣ်မနုၤ, ယအဲၣ်ဒိးလဲၤဃုကသံၣ်ဖီၣ်မနုၤ, ဒ်န့ၣ်စ့ၢ်မ့ၢ်တမ့ၢ်တန့ၢ်ဘၣ်မ့ၢ်နီၤ. တၢ်အုၣ်က့ၤခီၣ်က့ၤအကျဲန့ၣ် အိၣ်ဒၣ်နကဘၣ်ကွၢ်ထီၣ် ဒီးနကဘျါက့ၤလီၤ. နဘၣ်လဲၤဒ်သိးကစၢ်ယွၤအကျဲလီၤန့ၣ် ပနၢ်ပၢၢ်ဘၣ်ဒ်န့ၣ်န့ၣ်လီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ် ပလဲၤထံၣ်ဘၣ်အီၤလၢလံာ်စီဆှံအသီတကတြူၢ်အပူၤစ့ၢ်ကီးန့ၣ်လီၤ. ကစၢ်ခရံာ်န့ၣ် ဖဲယိၤဟၣ်အဆၢဒိၣ် 3 အဆၢဖိ 14 တုၤလၢ 15 န့ၣ် စီၤနံၤကဒ့မုၣ်မ့ၢ်နီၤ မ့ၢ်ဝဲဒၣ်ပှၤဖၤရံၤၡဲခိၣ်နၢ်တဂၤ, အဝဲဟဲသံကွၢ် ဟဲကတိၤတၢ်ဒီးကစၢ်ယွၤမ့ၢ်နီၤ, ဟဲကတိၤတၢ်ဒီးကစၢ်ယွၤဒီး ဟဲသံကွၢ်ဝဲ ဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ် ဘၣ်ဃးဒီးန့ၣ် ကစၢ်ခရံာ်တဲနၢ်ပၢၢ်အီၤ လၢနမ့ၢ်အဲၣ်ဒိးလိၣ်ဆဲးတၢ်မူအထူအယိာ်န့ၣ် ကစၢ်ယ့ၣ်ၡူးခရံာ်တဲအီၤဒ်လဲၣ်န့ၣ်, ဒီးဒ်စီၤမိၤၡ့ယူာ်ထီၣ်ဂုာ်တိၢ်ဘိလၢနီၣ်ထိးဘိအလိၤလၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒ်သိးပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်အဲၣ်ဒိးဘျါန့ၣ် ကဘၣ်ကွၢ်ထီၣ်ဝဲဒၣ်တိၢ်ဘီ, တၢ်ဝဲန့ၣ်န့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲလၢပှၤအံၣ်စရ့လးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ခါဘၣ်နီၤ. အခဲအံၤန့ၣ် နမ့ၢ်အဲၣ်ဒိးလိၣ်ဆဲးတၢ်မူအထူအယိာ်, နမ့ၢ်အဲၣ်ဒိးထူၣ်ဖျဲးလၢတၢ်ဒဲးဘး, တၢ်လၢနမၤသ့လၢကစၢ်ယွၤအတၢ်အုၣ်က့ၤခီၣ်က့ၤအကျဲန့ၣ် မ့ၢ်တၢ်မနုၤလဲၣ်န့ၣ်, မ့ၢ်ဒၣ်နကဘၣ်နာ်ကစၢ်ခရံာ်, နဘၣ်ကွၢ်ထီၣ်ကစၢ်ခရံာ်, နမ့ၢ်နာ်အီၤလၢတၢ်အုၣ်က့ၤခီၣ်က့ၤကစၢ်နီၢ်နီၢ်န့ၣ် နကဒိးန့ၢ်ဘၣ်တၢ်မူအထူအယိာ်လီၤန့ၣ် အဝဲ ပကထံၣ်ဘၣ်လၢ အန့ၣ်မ့ၢ်နီၤ ပာ်ဖျါဝဲဒၣ်တၢ်ဂ့ၢ်ဒ်အံၤန့ၣ် ပသ့ၣ်ညါနီၤ. ပှၤလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤသ့, ပှၤလၢအမၤထူၣ်ဖျဲးပှၤလၢတၢ်ဒဲးဘးအတၢ်စၢဃာ်သ့န့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤအကျဲအီၤန့ၣ် ဒ်လဲၣ်, ပမ့ၢ်အဲၣ်ဒိးလိၣ်ဆဲးတၢ်အုၣ်က့ၤခီၣ်က့ၤန့ၣ် ပကဘၣ်လဲၤဒ်သိးအဝဲအကျဲလီၤမ့ၢ်နီၤ. ဒ်သိးလံာ်စီဆှံအလီၢ်လံၤတကတြူၢ်ပူၤန့ၣ် ဘၣ်ကွၢ်ထီၣ်ဂုာ်တိၢ်ဘီဒီးဘျါအသိးန့ၣ် လံာ်စီဆှံအသီပူၤန့ၣ် နမ့ၢ်အဲၣ်ဒိးလိၣ်ဆဲးတၢ်မူအထူအယိာ်န့ၣ် နကဘၣ်ကွၢ်ထီၣ်သ့ၣ်ဖျၢၣ်ထူၣ်စုညါအလိၤ ကစၢ်ခရံာ်လၢအတူၢ်သံသးလၢပဂီၢ်, နမ့ၢ်နာ်အီၤ နမ့ၢ်တူၢ်လိာ်အီၤ ဒ်သိးအမ့ၢ်နတၢ်အုၣ်က့ၤခီၣ်က့ၤကစၢ်နီၢ်နီၢ်န့ၣ် နကဒိးန့ၢ်ဘၣ်တၢ်မူအထူအယိာ်လီၤန့ၣ် ပမ့ၢ်တၢ်ဂ့ၢ်ခံခါလၢကစၢ်ခရံာ်ဒုးထံၣ်ပှၤ လၢတၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်ကစၢ်ယွၤအကျဲလီၤ. တၢ်အကျဲအဂၤတအိၣ်ဘၣ်. နကဘၣ်လဲၤဒၣ်ဒ်သိးကစၢ်ယွၤအကျဲလီၤ. ကစၢ်ယွၤမ့ၢ်တဲလၢ တၢ်အုၣ်က့ၤခီၣ်က့ၤအကျဲန့ၣ် မ့ၢ်ဒ်အံၤလီၤန့ၣ် နကဘၣ်လဲၤဒၣ်ဒ်အံၤလီၤ. နလဲၤလၢတၢ်ဂ့ၢ်အဂၤတန့ၢ်ဘၣ်. တၢ်ဝဲန့ၣ်န့ၣ် ပနၢ်ပၢၢ်ဘၣ် န့ၣ်မ့ၢ်နီၤ ပနၢ်ပၢၢ်ဘၣ်လီၤတံၢ်လီၤဆဲး ခီဖျိလၢအတၢ်ဒုးဘၣ်ထွဲက့ၤတၢ်ဂ့ၢ်ခံခါလီၤန့ၣ် ပသ့ၣ်ညါဘၣ်န့ၣ်လီၤ. အဃိန့ၣ် တၢ်မၤလိလၢပဒိးန့ၢ်ဘၣ်လၢမုၢ်မဆါတနံၤန့ၣ်မ့ၢ်ဝဲဒၣ် တၢတခါန့ၣ်မ့ၢ်နီၤ ပၢဃာ်နသးလၢအပာ်ဒ့ၣ်ပာ်ကမၣ်တၢ်သ့န့ၣ်တက့ၢ်. ပဝဲသ့ၣ်တဖၣ်န့ၣ် ထီဘိန့ၣ် ပပာ်ဒ့ၣ်ပာ်ကမၣ် တၢ်ဘၣ်နီၤ, ပသူၣ်တမံသးတမံလၢပတၢ်အိၣ်မူအပူၤ, ဘၣ်မနုၤအဃိသတးယဘၣ်ကဲပှၤကလုာ်အဝဲအံၤလဲၣ်, ဘၣ်မနုၤအဃိသတးယဘၣ်အိၣ်ဖျဲၣ်လၢဟံၣ်ဃီထၢတဖျၢၣ်အံၤလဲၣ်, ဘၣ်မနုၤအဃိသတးယမ့ၢ်ပှၤဒ်အံၤလဲၣ်, ပပာ်ဒ့ၣ်ပာ်ကမၣ် ပတသူၣ်မံသးမံလၢတၢ်လၢအိၣ်ဒီးပှၤသ့ၣ်တဖၣ်ဘၣ်နီၤ. တၢ်ဝဲန့ၣ်န့ၣ် နမ့ၢ်တပၢၤဃာ် နမ့ၢ်န့ၣ်ပာ်အီၤဒ်န့ၣ်လီၤ, နမ့ၢ်ပာ်အီၤဒ်န့ၣ်လီၤန့ၣ် တၢ်အံၤန့ၣ် ဆှၢပှၤဆူနီၢ်သးအတၢ်ထီဒါယွၤသ့န့ၣ်လီၤ. တဆီတဆီန့ၣ် ပသူၣ်အ့ၣ်သး ပသူၣ်ခးသးခး ပန့ၣ်မ့ၢ်နီၤ ပသးသူၣ်အ့ၣ် ပာ်ဒ့ၣ်ပာ်ကမၣ် ပကဒူးကဒ့ၣ်တၢ်သ့ၣ်တဖၣ်အံၤန့ၣ် ဆှၢပှၤဆူတၢ်ကတိၤထီဒါကစၢ်ယွၤသ့ဝဲဒၣ်န့ၣ်လီၤ. အဃိန့ၣ် ပၢၤဃာ်နသးနီၤ လၢနတၢ် နကဘၣ်သူၣ်မံသးမံလၢတၢ်လၢအိၣ်ဒီးနၤ ကစၢ်ယွၤဟ့ၣ်နၤ တၢ်လၢအအိၣ်ဒီးနၤသ့ၣ်တဖၣ်န့ၣ် နကဘၣ်အၢၣ်လီၤတူၢ်လိာ်ကစၢ်ယွၤအကျဲလၢအပာ်လီၤဝဲလၢနဂီၢ်န့ၣ် တၢ်ဝဲန့ၣ် နကဘၣ်အၢၣ်လီၤဘၣ်. နမ့ၢ်ပာ်ဒ့ၣ်ပာ်ကမၣ်ပာ်န့ၣ် ပာ်ကဒူးကဒ့ၣ် တသူၣ်မံသးမံဒုန့ၣ် တၢ်အံၤန့ၣ် တဆီတဆီန့ၣ် ကဆှၢနၤလၢတၢ်ထီဒါယွၤန့ၣ်လီၤန့ၣ် တၢ်ဝဲန့ၣ်မ့ၢ်တၢ်လၢပကဘၣ်ပာ်ပသးစ့ၢ်ကီးန့ၣ်လီၤ. လၢခံတခါန့ၣ် တၢ်ဒဲးဘးလၢပမၤသ့ၣ်တဖၣ်ဘၣ်နီၤ, တၢ်ဒဲးဘးလၢပမၤသ့ၣ်တဖၣ်န့ၣ် အိၣ်ဝဲဒီးတၢ်ပိာ်ထွဲလၢအလီၤပျံၤတဖၣ်န့ၣ်လီၤ. Consequences မ့ၢ်နီၤ, consequences သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ဒဲးဘးန့ၣ် ပမ့ၢ်မၤန့ၣ် တမ့ၢ်ပမၤဝံၤဒီးပအိၣ်သးကနံၤတန့ၢ်ဘၣ်မ့ၢ်နီၤ, တၢ်စံၣ်ညီၣ်အိၣ်ဝဲဒၣ်လၢအလီၢ်ခံအနီၢ်ကီၢ်န့ၣ်လီၤ. ဘၣ်မနုၤအဃိသတးကစၢ်ယွၤဘၣ်စံၣ်ညီၣ်လဲၣ်န့ၣ် ပသ့ၣ်ညါဘၣ်လၢ ကစၢ်ယွၤလၢပဘါအီၤတဂၤန့ၣ် မ့ၢ်တၢ်တီတၢ်လိၤကစၢ်မ့ၢ်နီၤ, ကစၢ်ယွၤလၢပဘါအီၤတဂၤန့ၣ် အဝဲတကွၢ်ကပာ်တၢ်ဒဲးဘးသ့ၣ်တဖၣ်ဘၣ်. တၢ်ဒဲးဘးသ့ၣ်တဖၣ်န့ၣ် ထီဘိန့ၣ် အဝဲ အန့ၣ်မ့ၢ်နီၤ သ့ၣ်ညါဝဲဒီးအဝဲစံၣ်ညီၣ်ဝဲလီၤ. ဒ်သိးပမိၢ်ပပၢ်သ့ၣ်တဖၣ် ပမ့ၢ်မၤတၢ်ဒဲးဘးန့ၣ် အဝဲသ့ၣ်စံၣ်ညီၣ်ပှၤ ဘၣ်မနုၤအဃိသတးလဲၣ်, ဒ်သိးပတဟးဂီၤအဂီၢ်, ဒ်သိးပတမၤတၢ်ဒဲးဘးတဘျီဝံၤတဘျီအဂီၢ်, ဒ်သိးပတမၤ ဒ်သိးပကဟးဂူာ်ဟးဂီၤ ပသုတဟးဂူာ်ဟးဂီၤအဂီၢ်န့ၣ် အဝဲသ့ၣ်စံၣ်ညီၣ်ပှၤလီၤန့ၣ် တၢ်ဝဲန့ၣ် ကစၢ်ယွၤစ့ၢ်ဒ်န့ၣ်လီၤန့ၣ် ပနၢ်ပၢၢ်ဘၣ်ဒ်န့ၣ်န့ၣ်လီၤ. ဘၣ်ဆၣ်မ့ၢ်က့န့ၣ် ကစၢ်ယွၤန့ၣ် တၢ်အုၣ်က့ၤခီၣ်က့ၤလၢယွၤကတဲာ်ကတီၤဝဲလၢပဂီၢ်န့ၣ် အိၣ်ဝဲလီၤန့ၣ် ပသ့ၣ်ညါဘၣ်န့ၣ်လီၤ. အဝဲစံၣ်ညီၣ်ပှၤသနာ်က့န့ၣ် ကစၢ်ယွၤန့ၣ် ပာ်ဖျါဝဲဒၣ်အတၢ်အဲၣ်တၢ်သးကညီၤလၢပဖီခိၣ်န့ၣ် ထီဘိန့ၣ် အဝဲစံၣ်ညီၣ်ပှၤသနာ်က့န့ၣ် အဝဲအိၣ်ဒီး အန့ၣ်မ့ၢ်နီၤ တၢ်ထူၣ်ဖျဲးအကျဲ တၢ်အုၣ်က့ၤခီၣ်က့ၤအကျဲ ဘၣ်မနုၤအဃိလဲၣ်န့ၣ် အဝဲအဲၣ်ပှၤအဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်စ့ၢ်မ့ၢ်က့န့ၣ် ကတိၤထီဒါအီၤ တဘျီဝံၤတဘျီ တဘျီဝံၤတဘျီဒၣ်လဲာ်န့ၣ် အဝဲထီဘိန့ၣ် အဝဲစံၣ်ညီၣ်ဝဲသနာ်က့န့ၣ် အိၣ်ဒီးတၢ်အဲၣ်တၢ်သးကညီၤဒီးထီဘိန့ၣ် က့ၤကိးက့ၤဝဲဒၣ်န့ၣ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. အဃိန့ၣ် တၢ်နာ်န့ၣ်မ့ၢ်နီၤ ဟဲစိာ်တၢ်အုၣ်က့ၤခီၣ်က့ၤန့ၣ်လီၤ. လၢပဝဲသ့ၣ်တဖၣ်အဂီၢ်န့ၣ် တၢ်လၢအလိၣ်ဒီးပှၤထဲတမံၤန့ၣ်မ့ၢ်ဝဲဒၣ် တၢ်နာ်ကစၢ်ယွၤ, တၢ်နာ်ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲ, တၢ်နာ်ကစၢ်ခရံာ်လၢအတူၢ်သံခီၣ်သံသးလၢပဂီၢ် တၢ်ဝဲန့ၣ်န့ၣ် ပမ့ၢ်နာ်န့ၣ် တၢ်ဝဲအံၤမ့ၢ်ကစၢ်ယွၤအတၢ်အုၣ်က့ၤခီၣ်က့ၤအကျဲလီၤ. ပကထူၣ်ဖျဲးဒီးပကမူလီၤ. ကျဲအဂၤတအိၣ်ဘၣ်နီၤ. ကစၢ်ယွၤအတၢ်အုၣ်က့ၤခီၣ်က့ၤကျဲအဂၤတအိၣ်, ယအဲၣ်ဒိးမၤဒ်အံၤဒ်အံၤလီၤတန့ၢ်ဘၣ်. ကျဲအိၣ်ဒၣ်အဝဲန့ၣ်လီၤ. ပမ့ၢ်တူၢ်လိာ် ပမ့ၢ်နာ်အီၤဒီးပကမူလီၤ. တၢ်ဝဲန့ၣ်န့ၣ် ပနၢ်ပၢၢ်ဘၣ် ကစၢ်ယွၤအသးဒီး ပသ့ၣ်ညါဘၣ်ကစၢ်ယွၤအဲၣ်ပှၤထဲလဲၣ်န့ၣ်အဂ့ၢ်န့ၣ်လီၤ. အဃိန့ၣ် 1 ယိၤဟၣ်အဆၢဒိၣ် 4 အဆၢဖိ 9 တုၤလၢ 10 န့ၣ် တဲဝဲဒၣ်ဒ်လဲၣ်န့ၣ် ကစၢ်ယွၤဒုးနဲၣ်တ့ၢ် အတၢ်အဲၣ်တၢ်ကွံလၢပှၤ ဖဲအမၢလီၤအဖိခွါထဲတဂၤ အိၣ်ဆူဟီၣ်ခိၣ်န့ၣ် ပကဒိးန့ၢ်ဘၣ်တၢ်မူခီဖျိအီၤန့ၣ်လီၤ. တၢ်အဲၣ်တၢ်ကွံမ့ၢ်တၢ်အံၤလီၤ. တမ့ၢ်တၢ်အဲၣ်လၢပအဲၣ်တ့ၢ်ကစၢ်ယွၤဘၣ်. မ့မ့ၢ်တခီ မ့ၢ်ကစၢ်ယွၤအတၢ်အဲၣ်ပှၤလၢအမၢလီၤအဖိခွါ ဒ်သိးကကဲထီၣ်ကျဲလၢ ပတၢ်ဒဲးဘးတဖၣ်ကဘၣ်တၢ်ပျၢ်ကွံာ်အီၤအဂီၢ်န့ၣ်လီၤ. အဃိန့ၣ် ပနၢ်ပၢၢ်ဘၣ်ကစၢ်ယွၤအတၢ်အဲၣ်လၢပဖီခိၣ်, အဝဲန့ၣ် ထီဘိန့ၣ် ပမ့ၢ်မၤတၢ်ဒဲးဘးသနာ်က့န့ၣ် အဝဲ စံၣ်ညီၣ်ပှၤသနာ်က့ တၢ်အဲၣ်တၢ်ကွံအိၣ်, ဒီးထီဘိန့ၣ် အဝဲ က့ၤကိးက့ၤပှၤဒ်သိးပတ အယံၤဒီးအီၤအဂီၢ်န့ၣ် ထီဘိန့ၣ် အဝဲက့ၤကိးက့ၤပှၤလၢတၢ်အဲၣ်တၢ်ကွံလီၤန့ၣ် ပသ့ၣ်ညါဘၣ် ကစၢ်လၢအအဲၣ်ပှၤတဂၤအတၢ်သုးတၢ်ကျဲၤလၢပဂီၢ်န့ၣ် လံာ်စီဆှံဒီတဘ့ၣ်ပာ်ဖျါဝဲဒၣ်ဒီးပနၢ်ပၢၢ်ဘၣ်အသိးန့ၣ် တနံၤညါန့ၣ် ပမၤလိသကိးဘၣ်ဃးဒီးတၢ်ဂ့ၢ်အံၤန့ၣ်လီၤ.